ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်တဖၣ်မ့ၢ်နီၤ, အဝဲယအဲၣ်ဒိးတဲန့ၣ် တဲဒုးနၢ်ဟူက့ၤသုတၢ်တခါ, တၢ်တခါအံၤအိၣ်လၢပယီၤကျိာ်မ့ၢ်နီၤ, နယအဲၣ်ဒိးတဲဒုးနၢ်ဟူက့ၤဝဲဒၣ်လၢပှၤကညီကျိာ်, လၢပှၤကညီဖိလၢအဝဲန့ၣ် တနၢ်ပၢၢ်ပယီၤဒ်သိးယၤသ့ၣ်တဖၣ်မ့ၢ်နီၤ, ဒီးအဝဲန့ၣ်မ့ၢ်စ့ၢ်ကီးတၢ်ကစီၣ်တခါလၢပကြၢးပာ်သူၣ်ပာ်သးဒီးကြၢးဆိကမိၣ်အီၤ, ဒီးတၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်ဖဲအပူၤကွံာ် 3 သီ, အဝဲန့ၣ် BBC အပူၤဒီးအိၣ်စ့ၢ်ကီး, VOA အပူၤဒီးအိၣ်စ့ၢ်ကီး, လၢ RFA အပူၤဒီးအိၣ်စ့ၢ်ကီးယထံၣ် ဘၣ်နီၤ. အဝဲန့ၣ်န့ၣ် ကွဲးဝဲဒၣ်ကလဲန့ၣ် ကွဲးဝဲဒၣ်ဒ်အံၤဒီး အဝဲန့ၣ်န့ၣ် NUG အစိုးရဒီး အဝဲန့ၣ် SAC ပယီၤသုးမုၢ်ဒိၣ်ဒီး အဝဲ NUG ပဒိၣ်န့ၣ် ကထံၣ်လိာ်အသးန့ၣ် အကျဲအိၣ် ပကတဲလၢအလါလၢ်အိၣ်ဧါဒီး အကျဲအိၣ်ဧါဒီး လၢတၢ်န့ၣ်အဃိသတးန့ၣ် ဖဲလါ တဲဝဲဒၣ်မ့ၢ်လၢ လၢအပူၤကွံာ်မ့ၢ်နီၤ ဖဲလါထီၣ် 1 သီ 2 သီဖဲန့ၣ်န့ၣ် အဝဲပှၤ Reuters မၤဝဲဒၣ် အဝဲန့ၣ် leadership summit တခါမ့ၢ်နီၤ. အဃိသတးန့ၣ် ပှၤသံကွၢ်ဝဲဒၣ်လၢခဲအံၤန့ၣ် NUG ယၤယံၤ အဝဲပတြီၣ် အဝဲန့ၣ် ကီၢ်ခိၣ်န့ၣ်မ့ၢ်နီၤ NUG ပှၤပၢလီၢ်ဆ့ၣ်နီၤမ့ၢ် ပမ့ၢ်တဲတၢ်ကတိၤလၢလၢာ်န့ၣ် ကွဲးဝဲဒၣ်ကလဲန့ၣ် တဲဝဲဒၣ်လၢခီဖျိလၢအဝဲန့ၣ်န့ၣ် ပယီၤသုးပှၤသံကွၢ်မ့ၢ် ပယီၤသုးပဒိၣ်မ့ၢ်ဃ့ထံၣ်လိာ်အသးဒီးသုန့ၣ် သုကထံၣ်လိာ်အီၤဧါဒီး လၢတၢ်ဂ့ၢ်အဃိသတးန့ၣ်န့ၣ် အဝဲန့ၣ်န့ၣ် ပယီၤ အဝဲန့ၣ် NUG အပှၤပၢၤလီၢ်ဆ့ၣ်နီၤ အသမ္မတမ့ၢ်နီၤ ယၤယံၤသမ္မတဟီန့ၣ် တဲဝဲဒၣ်လၢအဝဲန့ၣ် ဃ့ထီၣ်ဝဲဒၣ်တၢ်ယဲၢ်ထံၣ်မ့ၢ်နီၤ, ဃ့ထီၣ်ဝဲဒၣ်တၢ်ယဲၢ်ထံၣ်န့ၣ် အတၢ်မ့ၢ်အၢၣ်လီၤဝဲန့ၣ် သးကတိၤလိာ်အီၤလီၤ. ဒီးတၢ်ဃ့အီၤဝဲဒၣ်တၢထံၣ်အီၤန့ၣ် အဝဲပယီၤသုးပဒိၣ်န့ၣ် တဘၣ်မၤဝဲဒၣ်ထံရူၢ်ကီၢ်သဲးဘၣ်, ခံထံၣ်ထံၣ်အီၤန့ၣ် အဝဲန့ၣ်န့ၣ် ကဘၣ် ခီပညီန့ၣ် ကဘၣ်မၤဟးဂီၤဝဲဒၣ် 2800 တၢ်ဘျၢခိၣ်သ့ၣ်, ဒီးတၢ်သၢထံၣ်ထံၣ်အီၤန့ၣ် အဝဲန့ၣ်န့ၣ် ဒ်သိးအဝဲထံဂုၤကီၢ်ဂၤ ဟဲမၤစၢၤပှၤဘၣ်ကီဘၣ်ခဲန့ၣ် ကဘၣ်တူၢ်လိာ်ဝဲ, လွံၢ်ထံၣ်ထံၣ်အီၤန့ၣ် အဝဲဒ်သိးပှၤထံဂုၤကီၢ်ဂၤမ့ၢ်ဟဲနုာ်လီၤ ဒ်သိးဟဲတိစၢၤမၤစၢၤပှၤဒူဖိသဝီဖိသ့ၣ်တဖၣ်န့ၣ် အဝဲဒၣ်ကဘၣ် ခီပညီန့ၣ် အဝဲသ့ၣ်တဖၣ်န့ၣ် ကဘၣ်တဘၣ်မၤတံာ်တာ်ဝဲဘၣ်, သၢထံၣ်ထံၣ်န့ၣ် ယဲၢ်ထံၣ်တထံၣ်န့ၣ် အဝဲဒ်သိးလၢ ထံဖိကီၢ်ဖိန့ၣ် တဘၣ်မၤတရီတပါဒီး တဘၣ်ထီၣ်ဒုးဝဲဒၣ် လီၢ်ကဝီၤဘၣ်န့ၣ်လီၤ. လၢတၢ်ယဲၢ်ထံၣ်အံၤအဃိသတးန့ၣ်န့ၣ် လၢတၢ်ယဲၢ်ထံၣ်အံၤအဃိသတးန့ၣ်န့ၣ် ပှၤနၢ်ပၢၢ်ထံရူၢ်ကီၢ်သဲးသ့ၣ်တဖၣ် ပဲာ်ထံနီၤဖးဝဲဒၣ်ဒီးစံးဝဲဒၣ်ဒ်လဲၣ်န့ၣ် တမ့ၢ်လၢပယီၤမ့ၢ်အီၤလဲၣ်န့ၣ် ကကနၣ်ဝဲဘၣ် ဒီးကတူၢ်လိာ်ဝဲဘၣ်. ဘၣ်မနုၤအဃိန့ၣ် 2800 တၢ်ဘျၢခိၣ်သ့ၣ်န့ၣ် ဒုးအိၣ်ဖျဲၣ်ထီၣ်ဝဲဒၣ် အဝဲ မ့ၢ်အီၤလဲၣ် အတၢ်ပၢတၢ်ပြးလၢအဂၢၢ်အကျၢၤ, ဒီးခံမံၤဒီးသုးပဒိၣ်မ့ၢ်တပာ်ဘၣ်န့ၣ် တမ့ၢ်တၢ်လၢအမၤဝဲဒၣ်သ့ဘၣ်ဒီး စစ်အာဏာရှင် န့ၣ် အိၣ်ဂၢၢ်အိၣ်ဆိးကျၢၤဝဲတသ့ဘၣ်န့ၣ်လီၤ. လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် လၢကလုာ်ဒူၣ်အဂီၢ်န့ၣ် ကြၢးလၢအဝဲန့ၣ် မ့ၢ်တၢ်တခါလၢအလီၤဆိကမိၣ် ဒီးအဝဲန့ၣ်ပာ်သူၣ်ပာ်သးန့ၣ်လီၤ. ပမ့ၢ်တဲတၢ်ကတိၤလၢလဲၣ်ခဲန့ၣ် ကိးလီၤသးလၢ NUG မ့ၢ်ဂ့ၤ, PDF မ့ၢ်ဂ့ၤ, ခဲလၢာ်ခဲဆ့န့ၣ် အဒိၣ်ထီၣ်ထီထီၣ်န့ၣ် မ့ၢ်ဒၣ်လၢ ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်အဃိ ပဟ့ၣ်အဒိ ပဟ့ၣ်အဒိန့ၣ်န့ၣ် ဒ်သိးဝဲ KIA မ့ၢ်ဂ့ၤ, KA မ့ၢ်ဂ့ၤ, KNPP မ့ၢ်ဂ့ၤ, ဒီး KNU မ့ၢ်ဂ့ၤ, ဒီးအဝဲန့ၣ်ဒ်သိး TNLA မ့ၢ်ဂ့ၤ, တၢ်ဒိၣ်န့ၣ်လီၤ, AA မ့ၢ်ဂ့ၤ, တၢ်ပှၤလၢအဝဲန့ၣ် PDF ဒိၣ်ထီၣ်န့ၣ် မ့ၢ်ဒၣ်ပှၤဒိၣ်န့ၣ်အဃိလီၤ. လၢတၢ်န့ၣ်အဃိသတးန့ၣ်န့ၣ် ပမ့ၢ်ကွၢ်က့ၤန့ၣ် ကီၢ်ဒီဘ့ၣ်န့ၣ်ခဲန့ၣ် အဝဲပယီၤသုးမီၤစိရိၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤတၢ်တရီတပါတၢ်သံတၢ်ပှၢ်ဒီဒိၣ်မးနီၤ. ခဲအံၤဟီန့ၣ်န့ၣ် အဝဲမ့ၢ်တဲတၢ်ကတိၤလၢတၢ်ဘၣ်ကွၢ်ဆၢၣ်မဲာ်ဝဲန့ၣ်န့ၣ် ကျဲအိၣ်ဝဲဒၣ်ထဲတဘိလၢ ကဘၣ်သူဝဲဒၣ်တၢ်စုကဝဲၤလၢအပှ့ၤပာ်ဝဲဒၣ် ဒ်ပတဲအဒိန့ၣ် ဒိယံၤမ့ၢ်ဂ့ၤ, rocket မ့ၢ်ဂ့ၤ, ဒီးကျိဒိၣ်မ့ၢ်ဂ့ၤ, ကဘီယူၤမ့ၢ်ဂ့ၤလီၤ. အဝဲသ့ၣ်တဖၣ်န့ၣ် ကျဲအိၣ်ဝဲဒၣ်တဘိ ဒီး လၢန့ၣ်အမဲာ်ညါန့ၣ် ပထံၣ်ဘၣ်လၢအဝဲန့ၣ်န့ၣ် အသူဝဲဒၣ်တၢ်စိတၢ်ကမီၤအဝဲအံၤန့ၣ် ဒီးပကတဲလၢအတၢ်ဆံးမုၢ်ကတၢၢ်မးနီၤ, အတၢ်သ့တၢ်ဘၣ်မ့ၢ်တအိၣ်လၢၤ အတၢ်ကတၢၢ် မ့ၢ်တအိၣ်လၢၤဘၣ်ဖုးသၢပျၢၤဘၣ်န့ၣ် ကျဲအိၣ်ဝဲဒၣ်တဘိလၢကအၢၣ်လီၤဒီးကထံၣ်လိာ်က့ၤအသး, ဒီးပှၤလၢအကနၣ်ဟီန့ၣ်မ့ၢ်ဒၣ်ကလုာ်ဒူၣ်ဖိ, ပှၤလၢအနၣ်ဟီန့ၣ်မ့ၢ်ဒၣ်တၢ်ပၢၢ်ဆၢလီၢ်လံၤသ့ၣ်တဖၣ်လီၤ. ဒ်သိးအပူၤကွံာ်လၢ 88 တၢ်ဂ့ၢ်န့ၣ် တၢ်မၤလိအိၣ်တြၢၤကလာ်ဒီး တၢ်လဲၤခီဖျိအိၣ်တြၢၤကလာ်လီၤ. အဝဲန့ၣ်တၢ်လၢပဘၣ်ဆိကမိၣ်တခါ, ဒီးဆူမဲာ်ညါတခါန့ၣ် ပမ့ၢ်ကွၢ်ထံကီၢ်ပယီၤအထံရူၢ်ကီၢ်သဲးခဲအံၤန့ၣ် ပှၤဂဲၤထံရူၢ်ကီၢ်သဲးန့ၣ် တမ့ၢ်လၢပယီၤဘၣ်. ခဲန့ၣ်အပတီၢ်တုၤလံလၢ ဟီၣ်ခိၣ်ဒီဘ့ၣ်အပတီၢ်လံမးနီၤ. မ့ၢ်ကွၢ်ထံက့ၤန့ၣ် အဝဲန့ၣ် ခဲအံၤန့ၣ် ပှၤဂဲၤဝဲဒၣ်တၢ်ဒုးတၢ်ယၤလၢကီၢ်ပယီၤဒီဘ့ၣ်ဒ်သိးအဝဲန့ၣ် ပလီၢ်ကဝီၤမ့ၢ်ကလုာ်ဒူၣ်ဖိခဲလၢာ်အလီၢ်ကဝီၤန့ၣ် အပတီၢ်တုၤလံလၢအဝဲန့ၣ် ဒ်သိးအဝဲတရူးမ့ၢ်ဂ့ၤ, အဝဲန့ၣ် Russia မ့ၢ်ဂ့ၤ, ထံကီၢ်ဖးဒိၣ်သ့ၣ်တဖၣ်န့ၣ် politics အထံရူၢ်ကီၢ်သဲးမ့ၢ်နီၤ, မ့ၢ်ဝဲဒၣ်ထံ အဝဲန့ၣ်ထံကီၢ်ဖးဒိၣ်သ့ၣ်တဖၣ်န့ၣ် အထံရူၢ်ကီၢ်သဲးလီၤမ့ၢ်နီၤ. အဃိသတးန့ၣ်န့ၣ် ပဝဲကလုာ်ဒူၣ်ဖိသ့ၣ်တဖၣ်ဒီး ပဂဲၤဒၣ်လၢပကတဲလၢ local ပလီၢ်ကဝီၤထံရူၢ်ကီၢ်သဲးလီၤ. ဒီးပဂဲၤဒၣ်ကီၢ်ပယီၤထံရူၢ်ကီၢ်သဲးလီၤ. ဘၣ်ဆၣ်ဒီး ပကစၢ်ထံရူၢ်ကီၢ်သဲးန့ၣ် မၤသးဒ်တဖျါထီၣ်ဖျိဖျိဖျါဖျါဘၣ်. ဒီးပှၤလၢထံရူၢ်ကီၢ်သဲးဖျိဖျိဖျါဖျါန့ၣ် မ့ၢ်အီၤလဲၣ်ထံရူၢ်ကီၢ်သဲးန့ၣ် ခဲအံၤန့ၣ် တဂဲၤလၢၤလၢကီၢ် Myanmar politics ဘၣ်, ဂဲၤလၢ international politics လံ. ဘၣ်မနုၤစိၤပတဲဒ်န့ၣ်လဲၣ်န့ၣ် ပမ့ၢ်ပတဲအီၤရှဲရှဲန့ၣ် ခီပညီန့ၣ် တရူးမၤစၢၤအီၤ, အဝဲ Russia မၤစၢၤအီၤ, တၢ်စုကဝဲၤတၢ်ပီးတၢ်လီလီၤဘီလီၤမုၢ်သ့ၣ်တဖၣ်န့ၣ် တုၤလံလၢ international politics လံ. အဃိသတးန့ၣ်န့ၣ် ပဝဲကလုာ်ဒူၣ်ဖိသ့ၣ်တဖၣ်န့ၣ် ပမ့ၢ်အိၣ်ဒ်အံၤ, ဒီးပမ့ၢ်ဂဲၤဒ်အံၤ, တကတီၢ်တကတီၢ်ဒီး ပတၢ်ဆၢကတီၢ်ဒီးကလၢာ်ဖဲန့ၣ်, ဒီးပတၢ်လုၢ်တၢ်ပှ့ၤသ့ၣ်တဖၣ်န့ၣ်ဒီး တမ့ၢ်တၢ်လၢအထီၣ်ဘးထီၣ်ကီ လီၤတံၢ်လီၤဆဲးဘၣ်မ့ၢ်နီၤ. အဝဲန့ၣ်မ့ၢ်တၢ်တခါလၢပဝဲကလုာ်ဒူၣ်ဖိသ့ၣ်တဖၣ် ပဘၣ်ပာ်သူၣ်ပာ်သး, ဒီးပဘၣ်ဂုာ်လိာ်ဂဲၤလိာ် လၢပတၢ်အိၣ်မူခါဆူမဲာ်ညါအဂီၢ်န့ၣ်လီၤ. ပတမုၢ်လၢ်အီၤ NUG တမ့ၢ်ဘၣ်. ဘၣ်ဆၣ်န့ၣ် တဘၣ်မ့ၢ်အကဲန့ၣ်ပသရၣ်ဘၣ်, ကဘၣ်မ့ၢ်ပတံၤပသကိးပသိးပမှံၤလီၤမး. အဝဲန့ၣ်ပဘၣ်ပာ်သူၣ်ပာ်သး, ပှၤတနီၤနီၤဒီးပာ်လီၤ NUG လၢသရၣ်, တနီၤနီၤပာ်လီၤဝဲဒၣ် အဝဲပကတဲလဲၣ် SAC လၢသရၣ်, အဃိသတးန့ၣ် တကျါဒၣ်လံ, နကစၢ်ခိၣ်ဒ့မါနဆၢထၢၣ်မ့ၢ်တန့ၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲသ့လီၤ. အဃိသတးန့ၣ် တၢ်လၢပဘၣ်ပာ်သူၣ်ပာ်သး ဒီးပကဘၣ်ဆိကမိၣ်အီၤ လီၤတံၢ်လီၤဆဲး လၢနၤန့ၣ် ပှၤပကညီဖိသ့ၣ်တဖၣ်အဂီၢ် ပကြၢးဆိကမိၣ်တၢ်ဝဲလီၤ. ပမ့ၢ်တဆိကမိၣ်ဒီး ယံာ်ထီၣ်ယံာ်ထီၣ်ဒီး လ့ၣ်မၤခးမီသ့. အဃိသတးန့ၣ်မ့ၢ်တၢ်တခါလၢ ပကြၢးဆိကမိၣ် ဒီးပကြၢးပာ်သူၣ်ပာ်သး လီၤဆီဒၣ်တၢ်လၢပှၤလၢအနုာ်ပနၢ်လဲသ့လံာ်သ့လဲၢ်သ့ၣ်တဖၣ် ကြၢးဆိကမိၣ်တၢ်ယံာ်ယံာ် လၢပှၤကလုာ်အဂီၢ် ပှၤပၢၢ်ဆၢတၢ်ဖိသ့ၣ်တဖၣ် ခိၣ်နၢ်သ့ၣ်တဖၣ်ခဲလၢာ် ကြၢးဆိကမိၣ်တၢ်ဝဲလဲၣ်. တၢ်ဂ့ၢ်ဝဲအံၤန့ၣ် ထံရူၢ်ကီၢ်သဲးဝဲန့ၣ် မ့ၢ်အီၤလဲၣ်အတၢ်ဂ့ၢ်ကီဧါ, NUG အတၢ်ဂ့ၢ်ကီဧါ, ကလုာ်ဒူၣ်ဖိအတၢ်ဂ့ၢ်ကီဧါန့ၣ် အဝဲန့ၣ်ပဘၣ်ပာ်သူၣ်ပာ်သးဒီးဆိကမိၣ်လီၤတံၢ်လီၤဆဲး န့ၣ်မ့ၢ်ဝဲဒၣ်ယတၢ်ဒုးသ့ၣ်နီၣ်ထီၣ်သု ဒီးယတၢ်ဒုးသ့ၣ်နီၣ်လီၤယကစၢ်သး ဒီးကွၢ်ထံဂ့ၤတၢ်ကွၢ်တၢ်ထံထံ တၢ်မိၢ်ပှၢ်အိၣ်ဖဲလဲၣ် တၢ်ခံပူၤအိၣ်ဖဲလဲၣ် တၢ်ခိၣ်အိၣ်ဖဲလဲၣ်န့ၣ် မ့ၢ်ဝဲဒၣ်ပတၢ်မုၢ်လၢ်လီၤ. ဒီးတၢ်ကဂ့ၢ်တၢ်ကျိၤတခါန့ၣ်မ့ၢ်ဒၣ် ယဟံးန့ၢ်အီၤလၢအဝဲန့ၣ် BBC အပူၤလီၤ. အဝဲန့ၣ်ကွဲးဒၣ်လၢကထံၣ်လိာ်သးလီၤ. ဘၣ်ဆၣ်န့ၣ် ယတဲနၤ ပတဲအါထီၣ်က့ၤဒ်ယတၢ်ထံၣ်တၢ်သ့ၣ်ညါအသိး လၢပဝဲကလုာ်ဒူၣ်ဖိသ့ၣ်တဖၣ် အထံရူၢ်ကီၢ်သဲးန့ၣ် မ့ၢ်ကဃ့ၢ်တၢ်ပတီၢ်ထဲလဲၣ်န့ၣ် အိၣ်ဒၣ်လၢနၤပှၤပဆံးမုၢ်လီၤ. တၢ်ဘျုး.